အအံၤနီၤ ပှၤခွဲးအညါစဲနီၤလီၤ, အမၤတခွဲးလၢယကစၢ် မၤန့ၢ်ဝဲလီၤ တ့န့ၢ်ဝဲလီၤ, မၤသးပှ့ၤအံၤနီၤ ပျံၤဒီးကနၣ်ပှ့ၤန့ၢ်ဝဲ ထါတခွဲးအံၤ, ကမ့ၢ်ဆ့ယကလဲၤတခွဲးညါလီၤ. ဖါတံၢ်တခါအံၤ အကဲတခါအံၤ နတခွဲးယဲလီၤ ကိးမံၤယဲလီၤတခါအံၤ, ပှၤကိးလၢတခွဲးရံၣ်, ကစၢ်ထွံၣ်ဒီး ကမၤညါမး, နမ့ၢ်ပျဲညၣ်န့ၣ် ညၣ်မ့ၢ်ယူၢ်အီၤန့ၣ် အဝဲရံၣ်, ညၣ်ရံၣ်ဒံးဧါ, အဲဒိးနပျဲပျဲန့ၣ် နဘၣ်က့ၤခွံးကဒါဂၤ, နခွံးဒ်ခံဝီသၢဝီညၣ်လီၤဘှံးလီၤ အဝဲနဟဲလၢအီၣ်ထီၣ်ခိၣ်ဘၣ်လီၤမး, အဲကစၢ်ထွံၣ်ဒီး နဖးန့ၢ်ညၣ် နတၢ်တပှၤန့ၣ် ညၣ်ယူၢ်, ညၣ်ယူၢ်န့ၣ် အဝဲရံၣ်လၢအကျိၤဒၣ်ဝဲလီၤဒီး, ဒီးအတပှၤညၣ်ယူၢ်တပှၤနၤ, ညၣ်ယူၢ်တပှၤနၤ, ကစၢ်ယမၤဘၣ်ဒိတကဲးဒီးပိာ်က့လီၤမး, ယမ့ၢ်ခွံးတၢ်တခွံးဘျီဒ်ဂ့ၤကဆီဒီလီၤမး.